ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤန့ၣ် ယကတဲဒုးသ့ၣ်ညါသုတၢ်ကစီၣ်ဖိသၢယုၢ်မ့ၢ်နီၤ. တၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် ကီးတရံးကီၢ်ဆၣ်တီနီၢ်ကစၢၢ်ကျဲလီၢ်လံၤ တၢ်ဒုးကဲထီၣ်ဝဲဒၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်ခံတယုၢ်အဒုန့ၣ်မ့ၢ်ဝဲဒၣ် ကၠဲအ့စ့ၣ်ကၠံကီၢ်ဆၣ်ဃိၣ်သၢဖျၢၣ်ဝ့ၢ် ကၠ့ခၠီသဝီဃၢၤ DKBA ဘိအ့ဝါတီခိၣ်ရိၣ်မဲဘှီထီၣ်ဝဲ ကၠါဖၠၣ်တၢ်မၤလီၢ်တဖၣ်ဒီး တူၢ်လိာ်ဝဲတရူးပှၤမၤတၢ်ဖိ 5000 ဃၣ်ဃၣ်ဒီး လဲၤတရံးဝဲကၠါဖၠၣ်တၢ်မၤတဖၣ်ခဲလၢာ်န့ၣ်လီၤ. ဒီးပကလဲၤဒၣ်လၢတၢ်ကစီၣ်သၢယုၢ်တယုၢ်အဒုန့ၣ်မ့ၢ်ဝဲဒၣ် ပယီၤသုးမီၤစိရိၤသုးဖိသီနွံဂၤလၢ ဘၣ်တၢ်ထၢန့ၢ်ဆူၣ်အသုးတဖၣ် ဟဲနုာ်လီၤဟ့ၣ်အသးဆူ KNDO သုးရ့ၣ်သၢအစုပူၤန့ၣ်လီၤ. ဒီးပကလဲၤလၢတၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် ကီးတရံးကီၢ်ဆၣ်တီနီၢ်ကစၢၢ်ကျဲလီၢ်လံၤ တၢ်ဒုးကဲထီၣ်ဝဲဒၣ်န့ၣ်လီၤ. ကညီကီၢ်စဲၣ်ကီးတရံးဝ့ၢ်ကလံၤစိး သုးမီၤစိရိၤသုးကျိၤလၢဟဲထီၣ်ဆူတီနီၢ်ကစၢၢ်ကျဲလီၢ်လံၤဒီး KNU တီခိၣ်ရိၣ်မဲတၢ်ပၢၢ်ဆၢသုးပာ်ဖှိၣ်တဖၣ်အဘၢၣ်စၢၤ အပူၤကွံာ်နံၤသီတဖၣ်အပူၤ တၢ်ဒုးကဲထီၣ်ဝဲဒီး သုးမီၤစိရိၤတဖၣ်တၢ်ဘၣ်ဒိဘၣ်ထံးအါထီၣ်ဝဲအဃိ သုးမီၤစိရိၤကလံၤသုးမုၢ်ဟဲခးလီၤစၢၤဝဲတၢ်လၢကဘီယူၤအဂ့ၢ် သုးဟံၣ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. တီနီၢ်ကစၢၢ်ကျဲလီၢ်လံၤ KNU သုးက့နွံဟီၣ်ကဝီၤ အီဘိတဲဒီး မ့ၢ်ဖးလဲသဝီတကပၤ သုးမီၤစိရိၤသုးကျိၤ ဟဲထီၣ်ဝဲဒၣ်ဖဲ လါယနူၤအါရံၤ 16 သီအနံၤ ဂီၤခီ 6 နၣ်ရံၣ်အဆၢကတီၢ်ဒီး တၢ်ဒုးစးထီၣ်ကဲထီၣ်အသးန့ၣ်လီၤ. သုးမီၤစိရိၤအံၤ အသုးကျိၤဟးထီၣ်ဝဲဒၣ်ဖဲ တီနီၢ်ကစၢၢ်ကျဲလီၢ်လံၤ အီဘိတဲသဝီတကပၤတကျိၤ ဒီးဆူနဘူ ကီးတရံးကျဲတီၤအဃၢၤ မ့ၢ်ဖးလဲသဝီတကပၤတကျိၤန့ၣ်လီၤ. သုးမီၤစိရိၤသုးကျိၤတဖၣ်အံၤ KNU တီခိၣ်ရိၣ်မဲတၢ်ပၢၢ်ဆၢသုးပာ်ဖှိၣ်တကပၤအဘၢၣ်စၢၤ တၢ်ဒုးကဲထီၣ်သးဆူၣ်ဝဲဒၣ်အဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. မ့ၢ်ဖးလဲတၢ်ဒုးအပူၤ သုးမီၤစိရိၤသုး တၢ်ဘၣ်ဒိဘၣ်ထံးနးဝဲအဃိ မ့ၢ်ဖးလဲ အီဘိတဲဒီး တၢ်လီၢ်အခိၣ်အဃၢၤတဖၣ် ဖဲလါယနူၤအါရံၤ 17 သီ စးထီၣ်ဖဲဂီၤခီ 7 နၣ်ရံၣ်ဘျဲၣ်အဆၢကတီၢ် ဒီးတုၤလၢအနၣ်ရံၣ် 10 ဘျဲၣ် ကဘီယူၤဟဲတ့ၢ်လီၤဝဲဒၣ်မ့ၣ်ပိၢ်တဖၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ကီးတရံးကီၢ်ဆၣ်အံၤ ခဲကၢၤလါယနူၤအါရံၤ 25 သီအနံၤ ကဘၣ်တၢ်မၤဝဲတၢ်ဃုထၢအကူးသၢအပူၤ ပၣ်ဝဲဒၣ်န့ၣ်လီၤ. တၢ်ကမၤဝဲတၢ်ဃုထၢဖဲကီးတရံးအပူၤ လိၣ်တ့ၢ်ဝဲအသီတဖၣ်အဆၢကတီၢ် သုးမီၤစိရိၤကဒိၣ်စိန့ၢ်ဝဲ တၢ်လီၢ်တဖၣ်အဂီၢ် ဆှၢထီၣ်ဝဲသုးကျိၤဒီး မၤအါထီၣ်ဝဲသုးဂံၢ်ဘါဖဲ ကီးတရံးဝ့ၢ်ပူၤအဂ့ၢ်သ့ၣ်ညါဘၣ်လၢ ဂံၢ်ခီၣ်ထံးတၢ်ကစီၣ်အိၣ်န့ၣ်လီၤ. ဒီးတၢ်ကစီၣ်ခံတယုၢ်အဒုန့ၣ်မ့ၢ်ဝဲဒၣ် ကၠဲအ့စ့ၣ်ကၠံကီၢ်ဆၣ်ဃိၣ်သၢဖျၢၣ်ဝ့ၢ် ကၠ့ခၠီသဝီအဃၢၤ DKBA ဘိအ့ဝါတီခိၣ်ရိၣ်မဲဘှီထီၣ်ဝဲ ကၠါဖၠၣ်တၢ်မၤလီၢ်တဖၣ်ဒီး တူၢ်လိာ်ဝဲတရူးပှၤမၤတၢ်ဖိ 5000 ဃၣ်ဃၣ်ဒီး လဲၤတရံးဝဲကၠါဖၠၣ်တၢ်မၤတဖၣ်ခဲလၢာ်န့ၣ်လီၤ. ကညီကီၢ်စဲၣ် ကၠဲအ့စ့ၣ်ကၠံကီၢ်ဆၣ်ဃိၣ်သၢဖျၢၣ်ဝ့ၢ် ကၠ့ခၠီသဝီအဃၢၤ DKBA ဘိအ့ဝါတီခိၣ်ရိၣ်မဲ ဘှီထီၣ်ဝဲကၠါဖၠၣ်တၢ်မၤလီၢ်တဖၣ်ဒီး တူၢ်လိာ်ဝဲတရူးပှၤမၤတၢ်ဖိ 5000 ဃၣ်ဃၣ်ဒီး လဲၤတရံးဝဲကၠါဖၠၣ်တၢ်မၤတဖၣ်ခဲလၢာ်အဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ရၤမတံကီၢ်ဆၣ် KK Park မ့ၢ်လၢပာ်ဒီး စွ့ကိကိၤဝ့ၢ်သီတၢ်လီၢ်တဖၣ်အပူၤ တရူးကၠါဖၠၣ် ပှၤမၤတၢ်ဖိလၢ ဃ့ၢ်အါထီၣ်တဖၣ် DKBA ဘိအ့ဝါဒီးအကရၢတဖၣ် တူၢ်လိာ်ဝဲဝံၤအလီၢ်ခံ ဃိၣ်သၢဖျၢၣ် ကၠ့ခၠီသဝီအဃၢၤ ကီၢ်ပူၤတၢ်လီၢ်တဖၣ်အပူၤ ဘှီထီၣ်ဝဲကၠါဖၠၣ်တၢ်မၤလီၢ်တဖၣ်ဒီး တူၢ်လိာ်ဝဲပှၤမၤတၢ်ဖိတဖၣ်ဒီး လဲၤတရံးဝဲကၠါဖၠၣ်တၢ်မၤတဖၣ်န့ၣ်လီၤ. ကၠါဖၠၣ်တၢ်မၤလီၢ်တဖၣ်အံၤ DKBA ဘိအ့ဝါထၢဝဲတၢ်ခိတၢ်သွဲအဂ့ၢ် သ့ၣ်ညါဘၣ်န့ၣ်လီၤ. ကၠါဖၠၣ်တၢ်မၤလီၢ်တဖၣ်အံၤ ဘၣ်တၢ်ဘှီထီၣ်အီၤလၢ အလါအတီၢ်ပူၤဒီး ဖဲန့ၣ်အိၣ်ဝဲဒၣ် တရူးကၠါဖၠၣ်ပှၤမၤတၢ်ဖိအဂၤ 2000 ဒီး ကီၢ်ပယီၤဖိတဖၣ်န့ၣ်လီၤ. ဝံၤအလီၢ်ခံကၠါဖၠၣ်တၢ်မၤလီၢ်တဖၣ်အံၤ ဘှီထီၣ်ဝဲလၢအဆိအချ့ဒီးပှၤဘှီတၢ်ဖိတဖၣ်အဂ့ၢ် ဂံၢ်ခီၣ်ထံးစံးဝဲဒၣ်န့ၣ်လီၤ. ဖဲန့ၣ်အိၣ်ဝဲဒၣ် တရူးကၠါဖၠၣ်ပှၤမၤတၢ်ဖိအဂၤ 2000 ဒီးကီၢ်ပယီၤဖိတဖၣ်န့ၣ်လီၤ. ဝံၤအလီၢ်ခံကၠါဖၠၣ်တၢ်မၤလီၢ်တဖၣ်အံၤ ဘိးတ့ၢ်ဝ့ၢ်အကရၢဘှီထီၣ်ဝဲဒၣ်လၢအဆိအချ့ဒီး ပှၤဘှီတၢ်ဖိတဖၣ်အဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ကၠါဖၠၣ်တၢ်မၤလီၢ်တဖၣ်အပူၤ ဘၣ်တၢ်အိးထီၣ်ဝဲ ဒီးတၢ်သူတၢ်မူၤတၢ်ဘှီးအလီၢ်တဖၣ် KTV တၢ်ကလုာ်ကလိၤအလီၢ်တဖၣ် တၢ်ဆါဒၢးတဖၣ် တၢ်ဆါတၢ်ပှ့ၤကျးတဖၣ်အံၤ DKBA အိးထီၣ်ဝဲဒီး တရူးဒီးကၠါဖၠၣ် ပှၤမၤတၢ်ဖိတဖၣ်အံၤ တၢ်တဒုးအါထီၣ်အီၤလၢတၢ်ချၢဘၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ကၠါဖၠၣ်ကရၢအံၤအိၣ်ဝဲဒၣ်ဃိးခါဒီး DKBA ဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢန့ၣ်လီၤ. ကၠါဖၠၣ်တၢ်မၤလီၢ်တဖၣ်အံၤ အပူၤတရူးထံဖိကီၢ်ဖိလၢ ဘၣ်တၢ်ကူၣ်လဲၤမၤကၤအီၤတဖၣ်အိၣ်ဝဲဒၣ်အါမးဒီး တရူးကၠါဖၠၣ်တၢ်မၤကဆှါတဖၣ်ဒီး ပှၤတီခိၣ်ရိၣ်မဲတၢ်မၤတဖၣ်အံၤ မၤအၢမၤသီအဝဲသ့ၣ်တဖၣ်အိၣ်ဝဲဒၣ်အဂ့ၢ်သ့ၣ်ညါဘၣ်န့ၣ်လီၤ. တရူးကၠါဖၠၣ်တၢ်မၤကဆှါတဖၣ်ဒီး ပှၤတီခိၣ်ရိၣ်မဲတၢ်မၤတဖၣ်အံၤ သူဝဲတၢ်မူၤတၢ်ဘှီးဒီး ကိးဝဲကီၢ်ပယီၤပိာ်မုၣ်တဖၣ်ဒီး မၤမုာ်မၤလၤအသးဒီး ကမၤမုာ်မၤလၤအသးဒ်အံၤအဂီၢ် DKBA သုးကျဲၤန့ၢ်အဝဲသ့ၣ်တဖၣ်အဂ့ၢ်သ့ၣ်ညါဘၣ်န့ၣ်လီၤ. DKBA အံၤ ဃိၣ်သၢဖျၢၣ်ကၠါဖၠၣ်တၢ်မၤလီၢ်တဖၣ်အပူၤ တရူးတဖၣ်ဒ်အံၤကဟဲတုၤဝဲဒၣ်အဂီၢ် ဆှၢထီၣ်ဆှၢလီၤဝဲတရူးလၢ အိၣ်ဖဲရၤမတံကီၢ်ဆၣ်ပူၤတဖၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ဖဲ 2025 နံၣ် လါနိၣ်ဝ့ဘၢၣ်အဆၢကတီၢ် ကၠါဖၠၣ်တရူးအါဂၤ ဖျိလၢရၤမတံဝ့ၢ် DKBA သုးဖိတဖၣ် အတၢ်ဆှၢထီၣ်ဆှၢလီၤအဃိ လဲၤတုၤဝဲဒၣ်ဆူဃိၣ်သၢဖျၢၣ်ဝ့ၢ်န့ၣ်လီၤ. ကၠါဖၠၣ်တရူးတဖၣ်အံၤ အိၣ်ဝဲဒၣ်ဖဲ KK Park စွ့ကိကိၤဒီး ရၤမတံဝ့ၢ်ပူၤ ဒီးတၢ်ဆှၢထီၣ်ဆှၢလီၤအဘူးအလဲမ့ၢ်ဝဲတဂၤန့ၣ် စ့ယိၤ 5000 ဘျဲၣ်အိၣ်ဝဲအဂ့ၢ်သ့ၣ်ညါဘၣ်န့ၣ်လီၤ. တရူးကၠၢဖၠးတဖၣ်နုာ်လီၤဆူဃုသၢဖျၢၣ်ဝ့ၢ်ပူၤဒီး ဝ့ၢ်ပူၤအံၤ လီၢ်ကဝီၤသုးမီၤစိရိၤသုးတဖၣ်စ့ၢ်ကီး ထၢဝဲက့ၤခိသၢတဖၣ် ဒီးအိးထီၣ်ဝဲဒၣ်ကျဲလၢတၢ်စိာ်ဝဲရ့ၣ်နီၣ်သိတဖၣ်ဒီး တၢ်အီၣ်တၢ်အီတဖၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ဒီးတၢ်ကစီၣ်သၢယုၢ်တယုၢ်အီၤဒုန့ၣ် မ့ၢ်ဝဲဒၣ် ပယီၤသုးမီၤစိရိၤသုးဖိနွံဂၤလၢ ဘၣ်တၢ်ထၢန့ၢ်ဆူၣ်သုးတဖၣ် ဟဲနုာ်လီၤဟ့ၣ်လီၤသးဆူ KNDO သုးရ့ၣ်သၢအစုပူၤန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်ရ့ၣ်ချၢၣ်လွံၢ်ထူၣ်ကီၢ်ဆၣ်လၢဒိၣ်အပူၤ ဖဲ 2026 နံၣ် လါယနူၤအါရံၤ 18 သီအနံၤ ပယီၤသုးမီၤစိရိၤသုးဖိသီလၢ ဘၣ်တၢ်ထၢန့ၢ်ဆူၣ်သုးတဖၣ်လၢအမ့ၢ်ဝဲ မီၣ်သံဟၣ်ဝ့ 29 နံၣ်, မီၣ်စဲနၤ 28 နံၣ်, မီၣ်ထံမံၤ 28 နံၣ်, မီၣ်အီကိး 35 နံၣ်, မီၣ်ထံအီမိ 30 နံၣ်, မီၣ်သံစီၤဝ့ 26 နံၣ်, မီၣ်နံၤမံအူ 29 နံၣ်တဖၣ် ဟဲနုာ်လီၤဟ့ၣ်လီၤသးဆူ KNU ကီၢ်ရ့ၣ်ချၢၣ်လွံၢ်ထူၣ်သုးက့သၢ ကညီဒီကလုာ်ဂၢၤသးကရၢ KNDO သုးရ့ၣ်သၢအစုပူၤန့ၣ်လီၤ. သုးဖိသီသ့ၣ်တဖၣ်အံၤ ပယီၤသုးမီၤစိရိၤတဖၣ် ဖီၣ်န့ၢ်ဆူၣ်အဝဲသ့ၣ်ဒီး မၢထီၣ်ဝဲသုးတၢ်မၤလိဝံၤ ဟ့ၣ်လီၤဝဲအမူဒါလၢ ခလရ 53 ဒီး ဖဲအဝဲသ့ၣ်လီၤမူဒါဖဲ လိတဒါအဆၢကတီၢ် ဃ့ၢ်ပူၤဖျဲးအသးဒီး ဟဲနုာ်လီၤဟ့ၣ်လီၤသးဆူ KNDO သုးရ့ၣ်သၢအစုပူၤန့ၣ်လီၤ. ပှၤလၢဟဲနုာ်လီၤဟ့ၣ်လီၤသးတဖၣ် တမ့ၢ်လၢအဝဲသ့ၣ်အဲၣ်ဒိးကဲဝဲ ပယီၤသုးမီၤစိရိၤသုးဖိဘၣ်. မ့မ့ၢ်တခီခီဖျိတၢ်ဖီၣ်အဝဲသ့ၣ်ဒီး မၢန့ၢ်ဆူၣ်အဃိ အဝဲသ့ၣ်ဘၣ်ကဲထီၣ်ဝဲသုးမီၤစိရိၤအပှၤန့ၣ်လီၤ. လၢတၢ်န့ၣ်အဃိ KNU ကညီဒီကလုာ်စၢဖှိၣ်ကရၢ ကွၢ်ထွဲကတီၤဝဲပှၤလၢဟဲနုာ်လီၤဟ့ၣ်လီၤအသးတဖၣ်ဂ့ၤဘၣ်ဘၣ်န့ၣ်လီၤ. တကတီၢ်ဃီ KNU ကညီဒီကလုာ်စၢဖှိၣ်ကရၢ ကွဲမုာ်ဘၣ်ပယီၤသုးမီၤစိရိၤသုးဖိလၢ ဘၣ်တၢ်ထၢန့ၢ်ဆူၣ်သုးတဖၣ် မ့ၢ်ကဃ့ၢ်ပူၤဖျဲးအသးဒီး နုာ်လီၤဟ့ၣ်လီၤအသးဆူ တၢ်ပၢၢ်ဆၢကရူၢ်ကရၢ အိၣ်ဘူးသးသ့ၣ်တဖၣ်န့ၣ်တက့ၢ်. တနံၤအံၤဒုးတၢ်ကစီၣ်ဒုးကအိၣ်ဒၣ်ပှဲၤလီၤ. ဒီးတၢ်ကစီၣ်လွံၢ်ယုၢ်တယုၢ်အီၤဒုးန့ၣ် မ့ၢ်ဝဲဒၣ် ကီၢ်ရ့ၣ်ချၢၣ်လွံၢ်ထူၣ်အပူၤ ခီဖျိပယီၤသုးမီၤစိရိၤသူဝဲ drone ဒီး ကဘီယူၤတဖၣ်ဝံၤ ခးလီၤတၢ်လၢကမျၢၢ်အိၣ်ဆိးလီၢ်အဃိ ကမျၢၢ်ဖိတဂၤ ဒီးဆၣ်ဖိကီၢ်ဖိတနီၤ ဘၣ်ဒိဝဲဒၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်ရ့ၣ်ချၢၣ်လွံၢ်ထူၣ် ကီၢ်ဆၣ်မိအပူၤ ဖဲ 2026 နံၣ် လါယနူၤအါရံၤ 19 သီအဆၢကတီၢ် ပယီၤသုးမီၤစိရိၤ ခမရ 307 သုးရ့ၣ်သူဝဲဒၣ် drone ဒီး တ့ၢ်လီၤဝဲဒၣ်မ့ၣ်ပိၢ်လၢ လ့ၤဒိသဝီပူၤအဃိ ဘၣ်ဒိဝဲပှၤသဝီဖိ အူစ့မံၤ 60 နံၣ်တဂၤန့ၣ်လီၤ. လၢန့ၣ်အမဲာ်ညါ ပယီၤသုးမီၤစိရိၤ သုးကဘီယူၤလၢတီအူကဘီယူၤသန့တဘ့ၣ် ဟဲတ့ၢ်လီၤဝဲဒၣ်မ့ၣ်ပိၢ် ပီၣ် 300 ခံဖျၢၣ်လၢ ကွံဒိၣ်ဒူသဝီကရူၢ်ပူၤအဃိ ဒူသဝီဖိသ့ၣ်တဖၣ် ကျီၢ်တဒုဘၣ်ဒိဝဲဒၣ်န့ၣ်လီၤ. တကတီၢ်ဃီ ပယီၤသုးမီၤစိရိၤ ခမရ 264 သုးရ့ၣ်ခးလီၤဝဲဒၣ် 81 မမ ကျိဖးဒိၣ်ခံဖျၢၣ်ဆူ ဆီထံကီၢ်ဆၣ် အ့ပူၤဝၤသဝီပူၤအဃိ လီၤတဲာ်ဝဲဖဲ ပှၤသဝီဖိ မီၣ်မံၤဟံၣ်ကရၢၢ်ပူၤဒီး အကျီၢ်တဒုဘၣ်ဒိဝဲဒၣ်ဒီး လံာ်စ့ၢ်ကီးဟးဂီၤကွံာ်ဝဲဒၣ်န့ၣ်လီၤ. ခီဖျိသုးမီၤစိရိၤသုးဖိတဖၣ် ပညိၣ်ခးလီၤတၢ်လၢဒူသဝီကမျၢၢ်တဖၣ် အိၣ်ဆိးတၢ်လီၢ်အဃိ ကမျၢၢ်ဖိသ့ၣ်တဖၣ် ဘၣ်သဂၢၢ်ဝဲဒၣ်ဒီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤဒီး ကမျၢၢ်ဖိသ့ၣ်တဖၣ် ဘၣ်အိၣ်မူဝဲဒၣ်လၢတၢ်ပျံၤတၢ်ဖုးအပူၤန့ၣ်လီၤ. ဒီးတၢ်ကစီၣ်လီၢ်ခံကတၢၢ်တယုၢ်န့ၣ်မ့ၢ်ဝဲဒၣ် ကီၢ်ရ့ၣ်တီအူအပူၤ သုးမီၤစိရိၤကဘီယူၤဒုးသုး ဟဲခးလီၤတၢ်အဃိ ကမျၢၢ်လၢတၢ်ကမၣ်တအိၣ် ဘၣ်ဒိဝဲဒၣ်ခံဂၤဒီး ဟံၣ်ဟးဂီၤဝဲဒၣ်ဃုဖျၢၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤပူၤ ကီၢ်ရ့ၣ်တီအူကီၢ်ဆၣ်ထီတထူၣ် မီၣ်န့ၢ်ပှၤကရူၢ် စံဒီးခိၣ်သဝီအပူၤ ဖဲ 2026 နံၣ် လါယနူၤအါရံၤ 19 သီအနံၤ မုၢ်ထူၣ် 12 နၣ်ရံၣ် 35 မံးနံးဒီး 1 နၣ်ရံၣ် 15 မံးနံးအဆၢကတီၢ် သုးမီၤစိရိၤကဘီယူၤဒုးသုး jet fighter ဟဲတ့ၢ်လီၤဝဲဒၣ်မ့ၣ်ပိၢ်ခံဝီဒီး ခံဝီအတီၢ်ပူၤ တ့ၢ်လီၤဝဲဒၣ်မ့ၣ်ပိၢ်ပီၣ် 500 ခဲလၢာ်အိၣ်ဝဲဒၣ်သၢဖျၢၣ်န့ၣ်လီၤ. လၢတၢ်န့ၣ်အဃိ စံဒီးခိၣ်သဝီဖိ နီၢ်ဖီစၢ 85 နံၣ်ဒီး နီၢ်မုၢ်သဲ 55 နံၣ် ဘၣ်ဒိသံကွံာ်ဝဲဒၣ်န့ၣ်လီၤ. နီၢ်ဝါ 52 နံၣ် ဒီးနီၢ်ဆါခု 64 နံၣ် ဘၣ်ဒိဝဲဒီးကမျၢၢ်အဟံၣ်ဃုဖျၢၣ် ဘၣ်ဒိဟးဂီၤဝဲဒၣ်န့ၣ်လီၤ. လၢန့ၣ်အမဲာ်ညါကမျၢၢ်သ့ၣ်တဖၣ် ဘၣ်အိၣ်ဒီးတၢ်ဘၣ်ယိၣ်ဘၣ်ဘှီ ဒီးသဝီဒီတဖျၢၣ် သဝီဖိကိးဂၤဒဲး ဘၣ်ဃ့ၢ်မှံဟးဖျိးအဃိ လိၣ်ဘၣ်ဝဲဂ့ၢ်ဂီၢ်အူတၢ်တိစၢၤမၤစၢၤန့ၣ်လီၤ. တနံၤအံၤအီၤဒုန့ၣ် တၢ်ကစီၣ်ဒုးကအိၣ်ဒၣ်ပှဲၤလီၤ.